အိၣ်ဆူၣ်အိၣ်ချ့နီၤ မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤန့ၣ် မ့ၢ်ဝဲဒၣ်လါ February 2 သီနီၤ ပကဟဲ update တၢ်ကစီၣ်ဘၣ်ဃးဒီး Ukraine ဒီး Russia ဒီးတၢ်ကစီၣ်တဘိအံၤဒုး ကဘၣ်ထွဲဝဲဒၣ်လိၤလိၤလီၤ. တၢ်ဒုးတၢ်ယၤတၢ်ပိာ်ထွဲတၢ်အိၣ်သးလၢမ့ၢ်ဝဲဒၣ် Ukraine ဒီး Russia အအိၣ်န့ၣ်လီၤ. အဝဲဒၣ် တၢ်ကစီၣ်ကိၢ်ကိၢ်လၢၤလၢၤလီၤနီၤ တၢ်ကစီၣ်ကိၢ်သီလီၤ ကဲထီၣ်သးနီၤ ကဲထီၣ်သးဖဲလၢအဝဲ ပကတဲဒ်မးလၢ အဝဲသ့ၣ်အိၣ်တခီပၤန့ၣ်နီၤ February 2 သီန့ၣ်ဒီး တဲဝဲဒၣ်လၢ Ukraine န့ၣ် ခးလီၤဘျၢဝဲဒၣ် Russia warship မ့ၢ်နီၤ သုးကဘီထံတဘ့ၣ်န့ၣ်လီၤ. ဒီးဖဲဖဲအံၤ ပကဒုးနဲၣ်လိာ်သးတၢ်ဂီၤမူကွၢ်ဖဲစဲးဖိနီၤ သုမ့ၢ်ထံၣ်ဝဲဒၣ်ဖဲဖဲန့ၣ်နီၤ အဝဲန့ၣ် drone နီၤ ဘၣ်မနုၤအဃိလဲၣ် Ukraine န့ၣ် အဝဲသူဝဲဒၣ် drone ထံမ့ၢ်နီၤ drone လၢစံၣ်လၢထံမဲာ်ဖံးခိၣ်တကျါန့ၣ် တီဝဲဒၣ်ဒီးမ့ၣ်ပိၢ်န့ၣ် တဘျီန့ၣ် မ့ၣ်ပိၢ်တဖျၢၣ် ဒီးမ့ၣ်ပိၢ်တဖျၢၣ်န့ၣ် န့ၢ်အကံလိ 300 ညါနီၤ 300 kilogram ညါ ဒီး drone ဃုဘ့ၣ် လဲၤစုးထံဝဲဒၣ် drone ဃုဘ့ၣ်လဲၤစုးထံဝဲဒၣ် ကွၢ်ဖဲစဲးဖိ ယဒိၣ်ထီၣ်မူစဲး drone ဃုဘ့ၣ်န့ၣ် လဲၤဃီၤဝဲဒၣ်ဒီးလဲၤစုးထံဝဲဒၣ် လဲၤမၤပိၢ်ထီၣ်ဝဲဒၣ် အဝဲ Russia အကဘီတဘ့ၣ်န့ၣ်မ့ၢ်နီၤ လဲၤဝဲ one, two, three, four, five, six က့န့ၣ် လဲၤဝဲတဘ့ၣ်ဝံၤတဘ့ၣ်တဘ့ၣ် စုးထံဝဲလၢမဲာ်ညါလၢကပၤလၢအဖီလာ်ဖျၢၣ်ဖျၢၣ်နီၤ ဒီးမ့ၣ်ပိၢ်တဖျၢၣ်ဒီးအကံလိ 300 ညါဒုး ဒီးမ့မ့ၢ် drone ဃုဘ့ၣ်ဒီးဃုဖျၢၣ်ဒုး လၢ်လၢ်အိၣ် ဒီးတမ့ၢ်တၢ်အသီဘၣ် တၢ်ယဲန့ၣ် အမၤညီနုၢ်သးလၢအပူၤကွံာ်လံနီၤ စံးဝဲဒၣ်ဒ်အံၤ တၢ်ကစီၣ်ပာ်ဖျါဝဲဒၣ်လၢ ဘၣ်ဝဲဒၣ်ဖဲအဝဲ Russia အကဘီထံလၢအကိးဝဲဒၣ် အမံၤလၢ Ivanovy နီၤ Ivanovy သုးကဘီထံ warship န့ၣ်နီၤ ဖဲန့ၣ်ဆၢကတီၢ်န့ၣ် ဘၣ်လၢ ဟးဆှၣ်တၢ်လၢ Crimea နီၤ ပီၣ်လဲၣ်သူ Crimea ဖဲန့ၣ်နီၤ တၢ်တပာ်သးဘၣ်ပူၤန့ၣ်နီၤ အဝဲဒၣ် drone တဲတ့ၢ်မးလၢ Ukraine drone ပှၤဂၤ drone တအိၣ်ဘၣ်နီၤ နာ်က့အီၤဒုန့ၣ် လၢ ခဲခဲအီၤဒုန့ၣ် Russia တခီပၤအီၤန့ၣ် တတဲဝဲဒၣ်လီၤတံၢ်လီၤဆဲး တပာ်ဖျါလီၤတံၢ်လီၤဆဲးဘၣ် မ့ၢ်မတဂၤမၤမတဂၤမၤ မ့ၢ်အမ့ၢ်ကီၢ်နီၢ်ကီၢ် မ့ၢ်နီၢ်ကီၢ်န့ၣ် အဝဲဒၣ် တဟဲပာ်ဖျါထီၣ်သးဒံးဘၣ်နီၤ ဘၣ်ဆၣ်သနာ်က့ တၢ်ကစီၣ်ဒုးဒိးန့ၢ်ဘၣ်လီၤတံၢ်လီၤဆဲးဒီးတဲဘၣ်ပှၤဒ်န့ၣ်မ့ၢ်နီၤ ဒီးလၢကဘီအပူၤန့ၣ် ပှၤအိၣ်ဝဲဒၣ်အဂၤ 40 ဃၣ်ဃၣ် လၢအမ့ၢ်ဝဲဒၣ် Russia အသုးမ့ၢ်နီၤ တၢ်သုးကဘီထံပူၤဒုးကဘၣ်အိၣ်ဒီးသုး ဒီးကဘီတဘ့ၣ်န့ၣ် တီဝဲဒၣ်ဒီးကျိဖးဒိၣ် တီဝဲဒၣ်ဒီးကျိဖးဒိၣ် တၢ်လၢ warship သုးသ့ၣ်တဖၣ်န့ၣ် အကိးဝဲဒၣ် Ivanovy သုးတရၢန့ၣ် တီဝဲဒၣ်ဒီးကျိဖးဒိၣ်အိၣ် ကျၢဖှိၣ်အိၣ်ဒီးသုးမ့ၢ်နီၤ. အဃိနီၤ လၢတၢ်တပာ်သူၣ်ပာ်သးပူၤဘၣ်ဒီး အဝဲဒၣ် Ukraine အ drone ဃုဘ့ၣ်လဲၤ attack အီၤ, ဒီးလၢမ့ၣ်ပိၢ်တဖျၢၣ်ဖျၢၣ်ဒီးကံလိ 300 န့ၣ်ဒီး လီၤစၢၢ်ထံဃီလီၤနီၤ. မ့မ့ၢ်ကွၢ်လၢတၢ်ဂီၤမူပူၤန့ၣ် ခီပညီ အဝဲသ့ၣ်အကပၤဖျိဒီးလီၤဘျၢထံဃီလီၤမ့ၢ်နီၤ. အဝဲန့ၣ်န့ၣ် လၢအစဲးကးလီၤနီၤ, လီၤစၢၢ်လၢထံလာ်န့ၣ် လီၤမၢ်ပံၤလီၤနီၤ. တမ့ၢ်လၢအဘၣ်ဒိတက့တခီဒီးဒ့ခံဒီဃီလၢၤဘၣ်. ဒီးတၢ်ကစီၣ်ပာ်ဖျါဝဲဒၣ်ကဲအံၤ, စးထီၣ်လၢ Ukraine ဒီး Russia ဒုးလိာ်သးန့ၣ်နီၤ, တလါညါအံၤန့ၣ် 24 သီ February 24 သီန့ၣ် ကပှဲၤထီၣ်ဝဲဒၣ် 2 နံၣ်မ့ၢ်နီၤ, ကပှဲၤထီၣ်ခံနံၣ်, ကပှဲၤထီၣ်ဝဲဒၣ် ခံနံၣ်နီၤ, ပှဲၤထီၣ်ဝဲဒၣ်ခံနံၣ်အဖီခိၣ်န့ၣ် အဝဲ Ukraine န့ၣ် attack ဝဲဒၣ် Russia အကဘီထံဧါ မ့ၢ်အကဘီဖိဧါသ့ၣ်တဖၣ်န့ၣ် လၢပီၣ်လဲၣ်သူန့ၣ် ထီဘိလီၤ. ဘၣ်ဆၣ်သနာ်က့န့ၣ် တဘျီညါအံၤဟီဒ်န့ၣ် ပတဲတ့ၢ်မးလၢ လီၤစၢၢ်ဝဲဒၣ်ဆွံယဲလီၤ, တမ့ၢ်လၢဘၣ်ဒိတက့တခီဘၣ်န့ၣ်နီၤ, မ့ၢ်ဝဲဒၣ်ကဘီခံဘ့ၣ်တဘ့ၣ်လၢအကိးဝဲဒၣ် Ivanovy တဘ့ၣ်န့ၣ်လီၤနီၤ. ဖဲမဟိကအုနံၣ်တဝးဃၣ်ဃၣ်န့ၣ် အဝဲခးလီၤစၢၢ်စ့ၢ်ကီးဝဲဒၣ် Ukraine န့ၣ် လဲၤ attack လဲၤခးလီၤစၢၢ်စ့ၢ်ကီးဝဲဒၣ် Russia အက သုးကဘီထံကဲကဲန့ၣ် တဘ့ၣ်လံနီၤ, လီၤစၢၢ်ပျိလီၤ. အဝဲအံၤတဘ့ၣ်အံၤန့ၣ် မ့ၢ်ဝဲဒၣ်ခံဘ့ၣ်တဘ့ၣ်န့ၣ်လီၤ. ခံဘ့ၣ်တဘ့ၣ်လၢအဝဲဒၣ် Ukraine ခးလီၤစၢၢ်ဝဲဒၣ် Russia ကဘီထံန့ၣ်လီၤ. အဃိန့ၣ် ပမ့ၢ်ကွၢ်အံၤတကပၤဒီး အဝဲန့ၣ်န့ၣ် မ့ၢ်တၢ်လၢအလီၤကမၢကမၣ်စ့ၢ်ကီးနီၤ, Ukraine သူဝဲဒၣ် drone ဒီးအဝဲန့ၣ်န့ၣ် တၢ်လၢာ်ဘူၣ်လၢာ်စ့ၤနာ်က့န့ၣ် မ့ၢ်က့ၤကွၢ်က့ၤန့ၣ် drone လၢ Ukraine သူဝဲဒၣ်န့ၣ်ဒီး တမ့ၢ်လၢအပှ့ၤဒိၣ်ပှ့ၤကါထဲန့ၣ်ညါဘၣ်ဒီး ဃုဘ့ၣ်ဖိဒီးလဲၤ attack ဒီးလဲၤမၤဘၣ်ဒိဝဲဒၣ် လဲၤမၤဟးဂီၤဝဲဒၣ် Ukraine, sorry, Russia အသုးကဘီထံန့ၣ်ဒီး အဝဲန့ၣ်န့ၣ် တဘ့ၣ်တဘ့ၣ်န့ၣ် ပှ့ၤဖးဒိၣ်ညါဒီးလီၤစၢၢ်ဖျိ ဒီးမ့ၢ်ကွၢ်တကပၤဒီး အဝဲန့ၣ်န့ၣ် တဒုးသးမံဝဲဒၣ် Putin ဘၣ်ဒီး Putin တကပုၢ်ဒၣ်ဖးရၣ် အဝဲန့ၣ်န့ၣ် ကဆိကမိၣ်ဝဲဒၣ် ကဆိကမိၣ်ထီၣ်က့ၤဝဲဒၣ်တၢ်အံၤဒုး ပာ်ဖျါထီၣ်က့ၤဝဲဒၣ်အက့ၢ်အဂီၤစ့ၢ်ကီးမ့ၢ်နီၤ. ဒီးတၢ်သံကွၢ်ကအိၣ်ထီၣ်ဝဲဒၣ်လၢဒီးအံၤဒီး ကမ့ၢ်သးအအိၣ်ဒီးအ radar အအိၣ်ဒီး တၢ်ဒီသဒၢအအိၣ်ဒီးမနုၤမတၤ တၢ်ခံသၢ drone ဒုးအိၣ်ဖဲလဲၣ် ဟဲပၢၢ်ထီၣ်ဖဲလဲၣ် ရူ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  တၢ်ခံသၢဘျၢပှၤကပၤလံ ဘျၢပှၤဖီလာ် ဘျၢပှၤမဲာ်ညါလံ. အဃိသတးန့ၣ် တၢ်သံကွၢ်အိၣ်ထီၣ်ဆၢနီၤ ကဲထီၣ်တၢ်လီၤမဲာ်ဆှးတခါလၢ Russia အဂီၢ်စ့ၢ်ကီး မ့ၢ်ဧါ. ညီနုၢ်ဒီးအဝဲဒၣ်နမ့ၢ်က့ၤကွၢ်က့ၤဒ်သိးလၢအဝဲ အမဲရကၤသ့ၣ်ဒီးလၢ အဲကလံးသ့ၣ်နီၤ လၢထံဒိၣ်ကီၢ်လဲၢ်သ့ၣ်လၢအဝဲကီၢ်မုၢ်နုာ်သ့ၣ်တဖၣ်န့ၣ်ဟီဒုဒီး တၢ်ကဟဲ attack အီၤတမံၤမံၤ တၢ်ကဟဲမၤမဲာ် အဝဲသ့ၣ်သ့ၣ်ညါဆိဝဲဒီးမၤဟးဂီၤဆိဝဲသ့ချုးဒံး. နမ့ၢ်က့ၤကနၣ်ဃုာ်က့ၤတၢ်ကစီၣ်လၢ Russia အကဘီထံဧါ မနုၤဧါမတၤ ဟးဝ့ၤဝီၤလၢပီၣ်လဲၣ် သူဟးဝ့ၤဟးဆှၣ်တၢ်သ့ၣ်တဖၣ်န့ၣ် အါတက့ၢ် Ukraine drone န့ၣ် မၤဝဲဒ်လဲၣ် လဲၤဘျၢၣ်အီၤန့ၢ် လဲၤ attack အီၤန့ၢ် မ့ၢ်ဧါ, မ့ၢ်အတၢ်သဒီသဒၢတအိၣ်ဘၣ်ဟီ မ့ၢ်အ ပကတဲလဲၣ်တၢ်သုးကဘီထံဒီတဘ့ၣ်ညါန့ၣ် ကဘၣ်သ့ၣ်ညါဝဲက့ မ့ၢ်ယဒုၣ်ဒါဟဲနီၤ. အဃိသတးန့ၣ်ဒီးအဝဲ ဒီး Crimea ဒီးအဝဲ Crimea ဒီး Crimea ဒီးအဝဲဒၣ် Ukraine အကီၢ်ဒၣ်ဝဲန့ၣ် အကၠီၤစၢၤယံၤတစဲးဖိ. ဘၣ်မနုၤအဃိလဲၣ် Crimea န့ၣ် အကဲဝဲဒၣ် အဝဲဒၣ် Russia ဟံးန့ၢ်ဝဲဒၣ် Ukraine တၢ်လၢ 2007 ဖဲန့ၣ်မ့ၢ်နီၤ. အဃိသတးန့ၣ်ဒီးအဝဲ Ukraine အ drone န့ၣ် အိၣ်ဟဲဖျိးထီၣ်ဖဲလဲၣ်သ့ၣ်ညါဘၣ်နီၤ လဲၤဘျၢၣ်ဘၣ်ဝဲဒၣ် လဲၤ attack ဝဲဒၣ် အဝဲဒၣ် Russia အကဘီထံန့ၣ် န့ၢ်ဝဲဒၣ်ဒီးဟးဂီၤလၢစုအပူၤန့ၣ်လီၤ. မ့ၢ်ကွၢ်လၢတဘျီဂီၢ်တနံၤဂီၢ်ဒ်ဒီး မ့ၢ်တၢ်မၤနၢၤတခါလၢ Ukraine အဂီၢ်န့ၣ်လီၤ. အဝဲန့ၣ်န့ၣ်တၢ်မၤအသးနီၤ ပနၢ်ဟူဘၣ်တခါ ဒီးကဘီလၢအလီၤစံၣ်အံၤန့ၣ် အဝဲဒၣ် ဒ်ပတဲန့ၣ်နီၤ ကဘီလၢအလီၤစံၣ်အံၤန့ၣ် တၢ်တပာ်ဖျါဝဲဒၣ် လၢ Russia တခီပၤ တဟဲက့ၤတဲတၢ်နီတမံၤဒံးဘၣ်, မ့ၢ်ဧါတမ့ၢ်ဧါ ဖျါသးဒ်သိးလၢမ့ၢ်လိၤလိၤတမ့ၢ်လိၤလိၤ, ဒီးလၢ Ukraine တခီပၤနာ်က့န့ၣ် အဝဲသ့ၣ်တဟဲက့ၤတဲဝဲဒၣ် လီၤတံၢ်လီၤဆဲးဒံးဘၣ်. ဘၣ်ဆၣ်သနာ်က့ ဒ်လဲၣ်ဒ်လဲၣ်အဂီၢ်ဒ်န့ၣ် တၢ်ကစီၣ်လၢဟဲဝဲဒၣ်တၢ်ကဲထီၣ်သးန့ၣ် အဝဲန့ၣ် ကဲထီၣ်သးသပှၢ်ကတၢၢ်လီၤတံၢ်လီၤဆဲးလီၤမ့ၢ်နီၤ. အိၣ်ကဒါလၢမ့ၢ် Russia ဒုးဘၣ်သ့ၣ်သ့ၣ်လၢပာ်ဖျါဝဲတဘူၣ်ဘၣ်ဒၣ် ကဲထီၣ်တၢ်မဲာ်ဆှးလၢအဂီၢ်မ့ၢ်နီၤ. အန့ၣ်တခါ ဒီးဒ်သိးလၢ Ukraine နာ်က့ဒီး ကတဲဝဲလၢ ယၤယ attack လီၤ ယမၤလီၤ ကတဲဝဲဘျီဘျီရှဲဒီး တဲဝဲတဘူၣ်က့ဘၣ်နီၤ, တဲဝဲတဘူၣ်က့ဘၣ်နီၤ, တၢ်ဘံၣ်တၢ်ဘၢလိၣ်စ့ၢ်ကီး. ဘၣ်ဆၣ်သနာ်က့ဒီး နနၤယၤပှၤလၢပဒိကနၣ်တၢ်န့ၣ်ဒီး ပဘၣ်ဆိကမိၣ်ဒီးပဲာ်ထံနီၤဖးက့ၤန့ၣ်လီၤနီၤ. န့ၣ်တခါ ဒီး အဝဲဒၣ် ခဲခဲအံၤန့ၣ် ပနၢ်ဟူဘၣ်ဝဲဒၣ်ဒ်သိးယတဲတ့ၢ်မဟါန့ၣ်မ့ၢ်နီၤ EU အကီၢ်နီၤ NATO သ့ၣ်တဖၣ် ဂုာ်ကျဲးစၢးဆှၢအါထီၣ်ဝဲဒၣ် Ukraine အတၢ်စုတၢ်ကဝဲၤ, NATO ကီၢ်မၤအါထီၣ်ဝဲဒၣ်စ့ဒီးမၤပှဲၤက့ၤဝဲဒၣ်အနီၢ်ကစၢ်တၢ်စုတၢ်ကဝဲၤမ့ၢ်ဂ့ၤ, ဒီးကရီဆှၢအါထီၣ်န့ၢ်ဝဲဒၣ် Ukraine တၢ်စုတၢ်ကဝဲၤမ့ၢ်ဂ့ၤ, ဒီးဒ်သိးပတဲန့ၣ် EU န့ၣ် အကီၢ်ခဲလၢာ်ခဲဆ့န့ၣ်ဒီး အဝဲကီၢ်တဘ့ၣ်လၢပတဲဝဲဒၣ် Hungary န့ၣ် ထီဘိန့ၣ် အဝဲ တမၤတၢ်သိၣ်တၢ်သီဘၣ်. ပှၤမ့ၢ်ဟ့ၣ်တၢ်မၤစၢၤလၢကီၢ်ဖဲလဲၣ်ဖဲလဲၣ်အတဟ့ၣ်ဘၣ်. ပှၤမ့ၢ်ပာ်ဖျါထီၣ်သးလၢတၢ်သးတဖျၢၣ်ဃီန့ၣ် အဝဲတပာ်ဖျါထီၣ်သးဘၣ်. အဝဲအိၣ်ဒံးကျိၤဒံးကျိၤမၤဒံးကျိၤကျါလီၤနီၤ. ဒီးတၢ်အီၣ်ကဘျံးအီကဘျၣ်ဒီးအိၣ်ကဲလၢအကီၢ်ပူၤန့ၣ် ဒ်သိးမဟိကယတဲန့ၣ် အဝဲဒၣ်အကီၢ်န့ၣ် ဘၣ်တၢ်ပတုာ်အီၤလၢ EU အဝဲကဲ EU member မ့ၢ်နီၤ. ဘၣ်မနုၤဃိလဲၣ် တနံၣ်တနံၣ်န့ၣ် EU member ကီၢ်န့ၣ် အဝဲစ့န့ၣ် လဲၤတၢ်မၤစၢၤလဲၤလီၤတလိၣ်တလိၣ်မ့ၢ်နီၤ. ဘၣ်ဆၣ်သနာ်က့အီၤဒ်တၢ်ဒီၣ်တဲာ်ဝဲဒၣ်တၢ်မၤစၢၤ ခီဖျိသးလၢအီၤန့ၣ် အတပိာ်မၤကျဲအါဘၣ်နီၤ ကဲန့ၣ်အဃိန့ၣ် ဒီးအဝဲတၢ်ပတုာ်ဝဲတၢ်မၤစၢၤ ဒီးပှၤမ့ၢ်မၤတၢ်တမံၤန့ၣ် အဝဲပာ်ဖျါထီၣ်သးလၢပှၤကညီသးဖျၢၣ်ဃီဖျၢၣ်ဃီဘၣ် ဒ်သိးပှၤကဟ့ၣ်ဝဲဒၣ် Ukraine တၢ်မၤစၢၤနာ်က့န့ၣ် အဝဲန့ၣ် တအၢၣ်လီၤဝဲဘၣ် တပာ်ဖျါထီၣ်အသးဘၣ် မ့ၢ်တဲန့ၣ်ထီဒါဝဲ. ဘၣ်ဆၣ်သနာ်က့ဒီး မ့ၢ်က့ၤကွၢ်ဝဲဒၣ်အဝဲတဘ့ၣ်ဒီး ပှၤအါဘ့ၣ်အီၤဒုဒီး ပှၤအါဘ့ၣ်အီၤဒုဒီး ဘၣ်သးဒီးပှၤဆှၢလီၤဒ်သိးခဲခဲအံၤတဲန့ၣ်နီၤ အဝဲဒၣ် EU န့ၣ် တနံၣ်ညါအံၤန့ၣ် ပမၤစၢၤလီၤဝဲဒၣ် Ukraine စ့န့ၣ် အကကွဲၢ် 500 လၢ Euro အစ့န့ၣ်နီၤ ဒီးစုကဝဲၤသ့ၣ်တဖၣ်န့ၣ်လီၤ. ဒ်သိးပတဲန့ၣ်လီၤ ဒီပုၢ်ဝဲၢ် NATO န့ၣ် North Atlantic Treaty Organization န့ၣ် ကဲထီၣ်အသးလၢတၢ်ဒုး ဟီၣ်ခိၣ်တၢ်ဒုးဝံၤလီၢ်ခံ အဝဲ Soviet Union နီၤ ဒီးဖဲဖဲန့ၣ်ဒၣ် Soviet ဟီဒုဒီး ပတဲန့ၣ်မးလၢ communist မ့ၢ်နီၤ communist အဃိန့ၣ်ဒီးအဝဲ လၢလီၢ်ခံ ဟီၣ်ခိၣ်တၢ်ပၢအီၤလၢ democracy ခီဖျိလၢအမဲရကၤနၢၤတၢ်ဒုးမ့ၢ်ဧါ တကတီၢ်ဃီဒီးဖဲန့ၣ် အဝဲသ့ၣ်န့ၣ် နၢၤတၢ်ဒုးလံဘျီန့ၣ် အိၣ်ဃိဒိတသ့ဘၣ်. ဒ်သိးလၢဆူမဲာ်ညါတၢ်ဒုးသုတအိၣ်ထီၣ်လၢတဂ့ၤ Soviet တဟဲက့ၤကဒါလၢတဂ့ၤ တၢ်သုတဟဲက့ၤမၤနၢၤအီၣ်ဃီဒီးဟဲက့ၤခးအီၤ ဟဲက့ၤဒုးအီၤလၢအဝဲဒၣ် communist အဖှဲးလၢတဂ့ၤန့ၣ် NATO န့ၣ် အိၣ်ထီၣ်ဝဲ အိၣ်ထီၣ်ဝဲလီၤဒီး ခီၣ်ထံးခါန့ၣ် ဒုးအိၣ်ထီၣ်သးန့ၣ် ကီၢ်န့ၣ်စှၤဘ့ၣ်လီၤ. လၢခံဒီးအါထီၣ်ဝဲဒၣ်တဘ့ၣ်ဘ့ၣ်တဘ့ၣ်ဘ့ၣ်ဒီးပၣ်ဃုာ်ဝဲဒၣ်ဒီးအမဲရကၤစ့ၢ်ကီး ဒီးအမဲရကၤန့ၣ်ဟီဒီး နမ့ၢ်ကွၢ်က့ၤတပၤဟီန့ၣ် တဘူးလိာ်တံၢ်လိာ်သးဘၣ် အိၣ်ကၢကလၢာ်မ့ၢ်ဧါ အိၣ်လီၤဆီလီၤ အမဲရကၤ Canada န့ၣ် အိၣ်လၢနမ့ၢ်ကွၢ်ခိၣ်န့ၣ် အိၣ်လီၤဆီလၢ တၢ်ကပၤလၢန့ၣ်လီၤ. အဝဲတဘူးဝဲဒၣ်လၢ အဝဲ NATO လၢ EU လၢတခီဘၣ်နီတစဲးဘၣ်. ဒီးပကတဲလဲၣ် EU NATO န့ၣ် အပူၤကွံာ်န့ၣ် တၢ်တမံၤမံၤန့ၣ် အိၣ်ခိးအမဲရကၤ အိၣ်ခိးအမဲရကၤနီၤ ကမၤတၢ်မံၤမံၤန့ၣ် အမဲရကၤမ့ၢ်လဲၤမးန့ၣ် ပိာ်ထီၣ်အမဲရကၤခံမ့ၢ်ဧါ တဲသကိးတၢ် ဒီးခဲခဲဒီးဒ်သိးပတဲန့ၣ် အမဲရကၤတ busy ဝဲဒၣ်လၢထံရူၢ်ကီၢ်သဲးတၢ်ဟူးတၢ်ဂဲၤဒီး ခဲခဲန့ၣ် ပသ့ၣ်ညါလီၤလၢအဝဲဒၣ်တၢ်ကမၤဝဲဒၣ်တၢ်ဃုထၢတယံာ်လၢၤဘၣ်ဒီးတၢ်လီၤဆဲးမဲ ဒီးခဲခဲဒီး Biden ဒီးမိၣ်သးကဲကီၢ်ခိၣ်ဒံးနီၤ Trump န့ၣ် ကထီၣ်ကဲကီၢ်ခိၣ်န့ၣ် ဖျါသးန့ၣ်အမျးကယၤန့ၣ် အါလၢပှၤကစဲးအီၤ ပှၤကဟံးအီၤ အဃိသတးန့ၣ် တၢ်မုၢ်လၢ်စှၤဒိၣ်မး ဒီး Trump န့ၣ် တမ့ၢ်လၢအက support ဝဲဒၣ် Ukraine ထဲန့ၣ်တၢ်လၢၤဘၣ်. အဃိသတးန့ၣ် NATO နာ်က့န့ၣ် စးထီၣ်ဟူးဂဲၤဒၣ်ဝဲလၢအကစၢ်လၢတပာ်လၢအမဲရကၤဘၣ်န့ၣ် ကဘၣ်မၤဝဲဒၣ်လံမ့ၢ်နီၤ လီၢ်အိၣ်လံ ဒီးစးထီၣ်မၤဝဲဒၣ်လံ ဒီးဖဲဖဲန့ၣ် အဝဲ တဲဝဲဒၣ်ဒ်အံၤနီၤ NATO တခီပၤတဲဝဲဒၣ်လၢ တလိၣ်ဘၣ်အိၣ်ခိးအမဲရကၤလၢၤဘၣ်နီၤ တၢ်မၤအိၣ်ဘၣ်တၢ်လဲၤအိၣ်ဘၣ်လဲၤလီၤ. ဒီးအဒိခဲကအုနီၤ အဒိအဒိခဲကအုန့ၣ် Trump မ့ၢ်ကဲထီၣ်ဘၣ်ဝဲဒၣ်ကီၢ်ခိၣ်သပှၢ်ကတၢၢ်န့ၣ်န့ၣ် အဝဲအန့ၣ်န့ၣ် တမ့ၢ်လၢအကဘၣ်လိာ်သးဒီး NATO ဘၣ်. Trump န့ၣ် လၢညါန့ၣ် အတဲမးမးလီၤ. အပူၤကွံာ်အကဲကီၢ်ခိၣ်ခါန့ၣ် အတဲမးမးလီၤ. NATO န့ၣ် အခီပညီအိၣ်ဘၣ်မး အဲၣ်ဒိးတဲဝဲဒၣ် အခီပညီတအိၣ်နီတမံၤလၢအမဲရကၤဂီၢ်ဘၣ်. တမ့ၢ်လၢ အခီပညီတအိၣ်နီတစဲးဘၣ် တမ့ၢ်ဘၣ် လၢအမဲရကၤဂီၢ်န့ၣ် အခီပညီအဘျုးအဖှိၣ်တအိၣ်ဘၣ်. အဟူးဒုးအိၣ်ထီၣ်ဝဲဒၣ် ဟူးဂဲၤဝဲဒၣ်လၢတၢ်ဒုးခံဘျီဘျီလီၢ်ခံဒီး ဒုးအိၣ်ထီၣ် NATO န့ၣ် လၢကဒီသဒၢအသးဖဲလၢ EU လၢနခီပၤလီၤမးနီၤ. အဃိန့ၣ်န့ၣ် တမ့ၢ်လၢတၢ်ဒုးတၢ်ဖှိၣ်န့ၣ် ကအိၣ်ဝဲဒၣ်လၢ အမဲရကၤဂီၢ်ဘၣ်အဃိန့ၣ် အတလိၣ်ဘၣ်မးနီၤ အတလိၣ်ဘၣ်မး. အဃိန့ၣ် တစ့ၢ်ကီးဝဲဒၣ် NATO ဒိၣ်ဒိၣ်ဘၣ်နီၤ တဲမးမးလီၤ Trump န့ၣ် ကိးညါလီၤဖဲစးထီၣ်ဝဲဒၣ်ဖဲ Biden ကဲထီၣ်ကီၢ်ခိၣ်လၢခံဒၣ်ဝဲဒၣ် NATO ဒီးအမဲရကၤန့ၣ် အဝဲဒၣ် အနီၢ်ကီၢ်န့ၣ် အမဲရကၤတကဲ NATO လီၤ နာ်က့ ပတဲတ့ၢ်မးလၢအတၢ်ရ့လိာ်မုာ်လိာ်သ့ၣ်တၢ် တၢ်လီၤလိာ်သ့ၣ်တဖၣ်န့ၣ် လဲၤတပူၤဃီတပူၤဃီ ကဲထီၣ်ဝဲ the same page မးနီၤ. အအံၤန့ၣ် အဒိ Biden မ့ၢ်တနၢၤမ့ၢ်ဘၣ်န့ၣ် မ့ၢ်ထီၣ်ဝဲဒၣ်လၢ Trump န့ၣ် အဝဲန့ၣ် တဒ့ခံဒီၣ်ဃီလီၤနီၤ. တဂၤတဂၤန့ၣ် တၢ်နာ်အီၣ်လိာ်သးတအိၣ်လၢၤဘၣ်. တၢ်တဲသကိးသ့ၣ်န့ၣ် တမ့ၢ်လၢတဲခဲလၢာ်ခဲဆ့ဘၣ် အဃိသတးနီၤ တမ့ၢ်လၢ Trump န့ၣ် ကကနၣ်ဃုာ်ဝဲဒၣ် NATO တၢ်ဟူးတၢ်ဂဲၤသ့ၣ်တဖၣ်ဘၣ်. NATO ဒ်ကဘၣ်မၤဝဲ ဘၣ်မနုၤအဃိလဲၣ် အတၢ်အိၣ်ဝဲဒၣ်လၢဟီၣ်ကဝီၤ အတၢ်အိၣ်ဝဲလၢဟီၣ်ကဝီၤဒီး NATO အတၢ်မုၢ်လၢ်တၢ်ပညိၣ်န့ၣ်လၢ အဝဲဒၣ်တၢ်ဒုးဝံၤလီၢ်ခံန့ၣ် တၢ်ဒုးသုတအိၣ်လၢၤတဂ့ၤ, အဝဲဟီၣ်ခိၣ်တၢ်ဒုးသၢဘျီအိၣ်လၢၤတဂ့ၤ, communist ဟဲက့ၤလၢၤတဂ့ၤ, ဒီးအဝဲဒၣ် Soviet သုတဟဲက့ၤလၢၤတဂ့ၤမ့ၢ်ဧါ. အဃိန့ၣ် ဒုးအီထီၣ်လၢကဘၣ်ဟူးဂဲၤဝဲဒၣ်လီၤဒီး အဃိန့ၣ် ကဘၣ်ဆဲးမၤစၢၤဒီးဝဲဒၣ် အလီၢ်အိၣ်လၢဆဲးမၤစၢၤဝဲဒၣ် Ukraine န့ၣ်လီၤ. မ့ၢ်တမၤဒုတညီဘၣ်နီၤ. ဒီးခဲခဲအံၤဒ်န့ၣ် Russia ဟီဒ်န့ၣ် အဝဲဝဲနုာ်လီၤခးဝဲဒၣ် Ukraine ဟီဒ်န့ၣ် မ့ၢ်ဒၣ် first step လၢအဝဲတၢတပတီၢ်လၢ အဝဲပကတဲလဲၣ် တအဲၣ်ဒိးဒုးဒိၣ်ထီၣ်လဲၢ်ထီၣ်ဝဲဒၣ် အဝဲဒၣ် democracy အထံအကီၢ်အတၢ်ပၢတၢ်ပြးဒိၣ်စိဒိၣ်မးသ့ၣ်တဖၣ်န့ၣ်လၢၤဘၣ်မ့ၢ်ဧါ. အဃိသတးန့ၣ်ဒီး ပသ့ၣ်ညါဝဲဒၣ်လၢ Ukraine န့ၣ် နုာ်လီၤလၢ democracy ထံကီၢ် စဲးလီၤမံၤစဲးလီၤသးကဲဝဲဒၣ် member ဒီးကနုာ်လီၤဒီးလၢ EU ဒီးကနုာ်လီၤဒီးလၢ NATO မ့ၢ်ဧါ. အဃိသတးန့ၣ်ဒီး ပူတ့ကွၢ်ဝဲတၢ်ဟဲအံၤန့ၣ် တသ့လၢၤဘၣ် တညီလၢၤဘၣ်နီၤ. ဘၣ်မနုၤဃိလဲၣ် ပှၤထံဖိကီၢ်ဖိ new generation နီၤ ပှၤဖိဒံဖိသၣ် ပှၤလၢအသီအသီတဖှဲးတဖှဲးနီၤ generation ပှၤစိၤလၢအသီသီသ့ၣ်တဖၣ်န့ၣ် ဟးဘၣ်ထံၣ်ဘၣ်တၢ်အါနီၤ. ပှၤလဲၤဘၣ်လၢကီၤလၤဝါကီၢ် ပှၤလဲၤဘၣ်လၢ အဝဲ Europe အဖီလာ် ပှၤလဲၤလၢ Paris ပှၤလဲၤလၢအမဲရကၤ လၢ Canada ပှၤထံၣ်ဘၣ်မ့ၢ်ဧါ. ပှၤကီၢ်အိၣ်ဒီး democracy နီၤ ပှၤအီၣ် free ပှၤဟး free ပှၤတဘၣ်ပျံၤနီတမံၤနီၤ ပှၤမ့ၢ်တစဲးခီၣ်ခိၣ်တဂၤ ပှၤမ့ၢ်တစဲးပဒိၣ်တဂၤဒီး ပှၤပာ်ဖျါထီၣ်ပှၤသး free မတၤမးတဖီၣ်နၤမးနီၤ ထဲတမံၤလၢနမ့ၢ်တမၤတၢ်စုကၢ်မၤသံမၤကၠီၤတၢ်ဘၣ်မးနီၤ. အဃိန့ၣ် free democracy မ့မ့ၢ်တဲ democracy ကမျၢၢ်တၢ်ဘၣ်သးလီၤမ့ၢ်ဧါ free လီၤ. အဃိန့ၣ် ပှၤထံဖိကီၢ်ဖိသ့ၣ်န့ၣ် လဲၤဝဲ အဃိန့ၣ် Ukraine နာ်က့ ထံဖိကီၢ်ဖိသ့ၣ်တဖၣ်န့ၣ် အဲၣ်ဒိးအိၣ်ဝဲကဲန့ၣ်ဒီး အဝဲဒၣ်ကီၢ်ခိၣ်ကီၢ်နၢ်ထီၣ်သီ Zelensky ဒီး မၤဝဲပိာ်ကၠိဝဲဒၣ်အကျဲကဲန့ၣ် အဃိန့ၣ်ဒီး လၢအဝဲသ့ၣ်အဂီၢ်တဂ့ၤလံ. နာ်က့လၢ Russia ဟီဒ်န့ၣ်တဂ့ၤဘၣ်နီၤ. ယ communist ထံကီၢ် ယဒီပုၢ်ဝဲၢ်လၢညါသ့ၣ်ဖးတက့တက့နီၤ ဝဲနုာ်လီၤက့ၤဒၣ်ဆူ အဝဲဒၣ်ပှၤ democracy ကျါတဘ့ၣ်ဘ့ၣ်တဘ့ၣ်ဘ့ၣ် ခဲခဲန့ၣ် Ukraine တဘ့ၣ်န့ၣ် ကီၢ်ဖးလဲၢ်အိၣ်ဝဲဒၣ်ယနၢ်က့ၤထံးလီၤ ယတူၢ်လိာ်တသ့ဘၣ်မ့ၢ်ဧါ. အဃိန့ၣ်ဒီးတဲတဲတန့ၢ်ဘၣ် တဲတဲတန့ၢ်အီၤလီၤဒုးဒီးတုၤလၢဝဲနုာ်ခး ဝဲနုာ်လူၢ်ဝဲဒၣ်ပှၤကီၢ်န့ၣ်မ့ၢ်ဧါ. လူၢ်ကီၢ်ခဲခဲန့ၣ် ထဲကီၢ်ရ့ၣ်လွံၢ်ဘ့ၣ်ဒံးလီၤနီၤ ဒ်သိးပတဲလၢအပူၤကွံာ်န့ၣ်နီၤ အဝဲ Donetsk Luhansk ဒၣ်ဒ်လဲၣ် သၢဘ့ၣ်လွံၢ်ဘ့ၣ်န့ၣ်န့ၣ် အဝဲ သ့ဝဲဒၣ်န့ၣ်န့ၣ်မ့ၢ်နီၤ. အန့ၣ်န့ၣ် မ့ၢ်တဲန့ၣ် 185,000 ညါလၢ Ukraine ကီၢ်န့ၣ်နီၤ. ဒီးအဝဲန့ၣ်အဃိန့ၣ် တူၢ်လိာ်ဝဲတသ့ဘၣ်လၢတၢ်ဆဲန့ၣ်အဃိန့ၣ်နီၤ. ဒ်န့ၣ်အသိးလၢအကစၢ်ကီၢ်နာ်က့န့ၣ်နီၤ အထံဖိကီၢ်ဖိန့ၣ် ဟးဘၣ်လဲၤဘၣ်လၢပှၤထံဖိကီၢ်ထံၣ်ဘၣ်မ့ၢ်ဧါ အဲၣ်ဒိးအိၣ်အဲၣ်ဒိးအီၣ်ဘၣ်သးဒ်သိးလၢ democracy ထံကီၢ်အဃိန့ၣ် တၢ်ဆီတလဲအိၣ်ပှဲၤလီၤ. လၢအဝဲသ့ၣ်အီၤဒ်န့ၣ် အသးအီၤဒ်န့ၣ် လၢကဘၣ်ဟဲက့ၤကၠီၤကဒါက့ၤ Soviet မ့ၢ်ဧါ. ကဘၣ်က့ၤကၠီၤလၢ Soviet အဃိန့ၣ် ယတအဲၣ်ဒိးဝဲဒၣ်လၢယထံယကီၢ်န့ၣ် မၤသးဒ်သိးလၢပှၤတရၢန့ၣ်ဘၣ်. အဝဲသ့ၣ်တၢ်လၢ democracy ထံကီၢ်န့ၣ် နကဲခိၣ်ကဲနၢ်နာ်က့ဒီး တမ့ၢ်လၢ အဝဲဒၣ်အဒ်သိးလၢနအိၣ်ဝဲဒၣ်လၢ ပကတဲလဲၣ် နမ့မ့ၢ်လၢ democracy ထံကီၢ်ဒီးအဝဲ communist ထံကီၢ်န့ၣ် နသ့ၣ်ညါလီၤနီၤ လၢတဒူၣ်န့ၣ် ဟံးစိကမီၤဟံးအနးနီၤ တၢ်ခဲလၢာ်န့ၣ် အဝဲတလဲၤဝဲဒၣ်လၢကမျၢၢ်တၢ်ဘၣ်သးဘၣ် ဘၣ်မ့ၢ်လၢခိၣ်နၢ်တၢ်ဘၣ်သး ကီၢ်ခိၣ်တၢ်ဘၣ်သးလီၤမ့ၢ်နီၤ မ့ၢ် democracy လီၤဆီ လၢတၢ်ကဲန့ၣ်အဃိန့ၣ် တၢ်စးထီၣ်လၢ Russia မၤဝဲဒၣ်တၢ်ဒုးဒီး Ukraine န့ၣ် သုးတနီၤနီၤန့ၣ် တဘၣ်သးကဲက့ဘၣ် သုးတနီၤနီၤန့ၣ် လဲၤကဲဝဲဒၣ်န့ၣ် ခီဖျိသးလၢတၢ်ကွဲန့ၢ်လွဲန့ၢ်အီၤလၢတၢ်ဟ့ၣ်အီၤ တၢ်ဘျုးတၢ်ဖှိၣ်လၢကဟ့ၣ်အီၤကါ ဟ့ၣ်အီၤဒၢးမနုၤမနုၤအိၣ်အမျိုးမျိုးဖီခိၣ်တနီၤနီၤဒီး တသ့တဘၣ်ဘၣ်မ့ၢ်ဧါ. အဃိသတးန့ၣ်ဒီး Russia သုးန့ၣ်သံဖးဒီးထၢအါထီၣ်ဝဲဒၣ်သုးန့ၣ် တၢ်န့ၢ်လၢအကလီၢ်တဖၣ်ကလီၢ်ကလီၢ်ဖၣ်ကလီၢ် ဒီးအဝဲကွဲန့ၢ်လွဲန့ၢ်ဝဲဒၣ်ပှၤ သုးဖိသ့ၣ်တဖၣ်န့ၣ်အသးနီၤ ပှၤသးစၢ်သ့ၣ်တဖၣ်န့ၣ်အသးဒ်သိးကဲသုးန့ၣ် အိၣ်ဝဲဒၣ်ကျဲအမျိုးမျိုး ဒီးတနီၤနီၤဒ်စံၣ်ဖျိးအိၣ် တကဲဘၣ်ကဲတမုာ်ဘၣ်ဒ်သိးပတဲန့ၣ်မ့ၢ်နီၤ လၢဟးဘၣ်ပှၤထံပှၤကီၢ် တိကျဲပၢၢ်တၢ်ပၢၢ်ကျါ နုာ်ပံနၢ်ပၢၢ်တၢ်ကျါန့ၣ် ဟီဒုး ပတဲတ့ၢ်မးလၢအဝဲသ့ၣ်အီၤဒုး တမုာ်ဘၣ်အီၤဘၣ်ဒီး ဂုာ်ကျဲးစၢးစံၣ်ဖျိး ဒီးလၢအပူၤကွံာ်န့ၣ် အဝဲနကထံၣ်ဘၣ်လီၤနီၤ အဝဲတၢ်ကစီၣ်ပာ်ဖျါဝဲဒၣ်လီၤ လၢ Russia ကီၢ်ပူၤတဘျီလၢ်လၢ်လၢ ပှၤတဂၤလၢ်လၢ်လၢအမ့ၢ်တစဲးဝဲဒၣ် အဝဲဒၣ်မ့ၢ်သုးခိၣ်ဧါ မ့ၢ်ကီၢ်ခိၣ်ဧါနီၤ မ့ၢ်ထီဒါထီၣ်ဝဲဒၣ်အီၤန့ၣ်နီၤ က ကဘၣ်တၢ်စံၣ်ညီၣ်အီၤ မ့ၢ်ကဖုနုာ်လၢထီၣ်ဝဲမ့ၢ်ခံလါအသၢလါ မ့ၢ်တနံၣ်အခံနံၣ်အနံၣ်ဆံအ ပုံစံယါန့ၣ်မျိုးမ့ၢ်နီၤ လၢတၢ်သိၣ်တၢ်သီအိၣ်ကဲကဲန့ၣ်နီၤ နမ့ၢ်ဟဲပာ်ဖျါထီၣ်နသး နမ့ၢ်ဟဲစးဒးပၠး နမ့ၢ်ဟဲ show အဒ်သိးလၢ နကတိၤထီဒါက့ၤဝဲဒၣ် ပဒိၣ်ပပှၢ်မ့ၢ်သုးခိၣ်သုးနၢ်သ့ၣ်တဖၣ်န့ၣ် ဘျးလီၤနီၤ နမ့ၢ်တကနၣ်တၢ်သိၣ်တၢ်သီ ပှၤမၢလီၤနၤ ပှၤ order လီၤနၤန့ၣ် နမ့ၢ်တမၤဘၣ်နီၤ နမ့ၢ်စံၣ်ဖျိးဧါန့ၣ် အဃိန့ၣ် ပှၤကဖီၣ်နၤတၢ်စံၣ်ညီၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးခဲခဲအံၤန့ၣ် Russia န့ၣ် အဝဲမၤဃံးတဝဲတၢ်သိၣ်တၢ်သီန့ၣ် ဒိၣ်ထီၣ်နီၤ ဖီၣ်ယိယိမးတကးလၢၤဘၣ်နီၤ ဖီၣ်ယိယိမးတကးလၢၤဘၣ် အဒိ နမ့ၢ်အိၣ်ဝဲဒၣ်ဒီးန company နမ့ၢ်အိၣ်ဝဲဒၣ်ဒီးနတၢ်စုလီၢ်ခီၣ်ခိၣ် နမ့ၢ်အိၣ်ဝဲဒၣ်ဒီးနဟံၣ်ဧါ အတခါခါမ့ၢ်နီၤ ပၢၢ်တုၤလၢအဆံးကတၢၢ်ဒၣ်လဲာ်နီၤ တမ့ၢ်ဝဲဒၣ်လၢန company အပၢၢ်တုၤလၢအဆံးကတၢၢ်လၢနကါတခိၣ်ဧါ မ့ၢ်နမီတီၤတုၤတခိၣ်ဧါ ဒ်ကဒါန့ၣ်နီၤ အဝဲကသ့နတၢ်ခဲလၢာ်လီၤ. နမ့ၢ်စံၣ်ဖျိး နမ့ၢ်စံၣ်ဖျိး ပှၤကိးနၤဟဲက့ၤ နမ့ၢ်တဟဲက့ၤဘၣ် နမ့ၢ်လီၤမၢ်န့ၣ်န့ၣ် အဝဲဒၣ်လၢတၢ်လီၢ်ခံလၢပှၤလၢအအိၣ်တ့ၢ်န့ၣ်နီၤ တမ့ၢ်ထဲနကစၢ်ဘၣ် မ့ၢ်နမိၢ်နပၢ်နပုၢ်နဝဲၢ်နဖံနဖုဧါ တၢ်စုလီၢ်ခီၣ်ခိၣ်လၢမ့ၢ်ဘၣ်ထွဲဘၣ်ဃးဒီးနၤန့ၣ် အဝဲန့ၣ် ပှၤသ့နတၢ်ပျၢ်လီၤနီၤ ပၢၢ်တုၤလၢ မီတီၤတုၤအစဲးဘ့န့ၣ် ပှၤတပာ်တ့ၢ်နီတမံၤလၢၤဘၣ်. အဝဲန့ၣ် Russia မၤဂ့ၤထီၣ် မၤဆူၣ်ထီၣ်ဝဲဒၣ်သိၣ်တၢ်သီလၢကဖီၣ်ဃုာ်ဝဲဒၣ်ပှၤ ဒ်သိးလၢ သုတဟးစံၣ်အိၣ်လၢပှၤကီၢ်လၢၤတဂ့ၤ သုတစံၣ်ဖျိးသုလၢၤတဂ့ၤ မ့ၢ်အဝဲမၤဃုာ်ဒီးတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ်ဒီး ဒ်သိးပတဲန့ၣ်နီၤ ခဲခဲအံၤဒုး Putin တမၤဒံးဘၣ် ခဲခဲအံၤဒုး Russia တမၤဒံးဘၣ် လၢကဟဲက့ၤကၠီၤဝဲဒၣ်အံၤ Soviet န့ၣ် ဘၣ်မနုၤအဃိလဲၣ် လၢန့ၣ်န့ၣ်တကပၤန့ၣ် NATO န့ၣ် ကဘၣ်အိၣ်ကတီၤသးလီၤ ကဘၣ်အိၣ်ကတီၤသးလီၤတံၢ်လီၤဆဲးလီၤနီၤ မ့ၢ်တဟဲက့ၤတဘျီန့ၣ် ဟဲက့ၤတဘျီန့ၣ်လီၤတံၢ်လံ ဘၣ်မနုၤအဃိလဲၣ် အတအဲၣ်ဝဲနီတစဲး Russia န့ၣ် အတအဲၣ်ဝဲနီတစဲးဘၣ်နီၤ အဃိသတးန့ၣ်ဒီး နမ့ၢ်က့ၤကွၢ်ကဒါက့ၤလၢမုၢ်ထီၣ်တခီပၤတရူးနီၤ တဝဲ တရူးနာ်က့န့ၣ် communist နီၤ communist လီၤ နက့ၤကွၢ်ထံကီၢ်လၢအိၣ်ဘူးဒီးတရူး အဟူးဂဲၤဝဲဒၣ်လၢ democracy ကျဲသ့ၣ်တဖၣ်န့ၣ် ကဒိၣ်လဲၤထီၣ်အဂီၢ်န့ၣ် အဒိ နကွၢ်ဘူးကတၢၢ်အဝဲ South Korea န့ၣ်နီၤ ဟူးဂဲၤတပှၢ်မၤသရၣ်လၢအမဲရကၤမ့ၢ်ဧါ democracy လီၤနီၤ အဝဲတဒ်သိးလၢ North တပၤဘၣ် အဃိသတးလၢတၢ်ဂ့ၢ်ကၠိခိၣ်န့ၣ် အဝဲဒၣ်တရူးန့ၣ် ဘၣ်အိၣ်ဝဲဒၣ်လၢခံကၠီအူအလီၢ်ခံဘိဘိလီၤ ဘၣ် support ဝဲလၢပှဲၤလီၤမ့ၢ်ဧါ ခိၣ်ခိၣ်န့ၣ်ဒီးတရူးတဲဝဲ လၢန့ၣ်တဘ့ၣ်ဟူးဂဲၤလဲၤလိာ်မ့ၢ်ဧါ ခဲကလၢယအိၣ်ဘူးဒီးယထံကီၢ်ဧါ ယထံဖိကီၢ်ဖိကွၢ်ဝဲဒၣ် ယထံဖိကီၢ်ဖိကွၢ်ဝဲဒၣ် လၢန့ၣ် South Korea ဒူၣ်န့ၣ် တၢ်ဟူးတၢ်ဂဲၤန့ၣ် ပှၤအိၣ် free အိၣ် free ပှၤလဲၤ free တၢ်သူၣ်ဖှံသးညီဘၣ်ပှၤညီ န့ၣ်နအိၣ်လၢတၢ် order ဖီလာ် တၢ်စိတၢ်ကမီၤဖီလာ်နီၤ တၢ်အါနါဖီလာ် နပြံနသးနသီၣ်တဘူၣ်နတဲတဘူၣ်နဘၣ်ပျံၤဘၣ်ဖုးဒၣ် အဃိန့ၣ် ထံဖိကီၢ်ဖိတနီၤနီၤလၢ လဲၤဘၣ်က့ၤဘၣ်ကွၢ်ဝဲအ့ ပှၤတဒူၣ်အိၣ်ယံာ်ယံာ်ယံာ်ဒီး ဟဲကတရူးန့ၣ် ဘၣ်ယိၣ်ဒၣ်လၢ အထံဖိကီၢ်ဖိကကွၢ်လိပှၤဒီး South Korea အဃိန့ၣ် အဝဲန့ၣ်လၢတၢ်သ့အိၣ်ဒီးန့ၣ် support ဝဲဒၣ် North Korea န့ၣ် လဲၤလူၤလီၤနီၤ ဒ်သိးလၢတၢ်ကဲန့ၣ် သုတအိၣ်ထီၣ်လၢၤတဂ့ၤမၤသးတဂ့ၤမ့ၢ်နီၤ သုကဟးဂီၤအဂီၢ်န့ၣ် support လူလီၤနီၤ support လၢတမ့ၢ်လၢကတဲဝဲဘၣ်နီၤ ဘၣ်မနုၤအဃိလဲၣ် ပှၤမၤတၢ်တမ့ၢ်ပှၤတဲနီတဂၤဘၣ် နာ်က့န့ၣ် ပကနၣ်လဲၤကနၣ်က့ၤန့ၣ် ပတယာ်ဘၣ်လီၤမ့ၢ်ဧါ ဒီးတကးဒံးဘၣ်နီၤ တရူးအိၣ်ဘူးကဒီးဒီးကီၢ်ပယီၤ မ့ၢ်အီၤလဲၣ်မ့ၢ်ထံၣ်ဧါ မ့ၢ်အီၤလဲၣ်နာ်က့ဒီး ဖဒ့ကါနီၤ ဒ်သိးလၢအံၤ အဝဲ dictatorship communist တၢ်တရၢန့ၣ် ဒ်သိးသိးလီၤ အဃိန့ၣ် ကဲထီၣ်သးခဲခဲအံၤန့ၣ် နဆိကမိၣ်ကွၢ်မ့ၢ်နီၤ လါ February တသီန့ၣ် ခူကဲထီၣ်ဝဲဒၣ်ပှဲၤထီၣ်ဝဲဒၣ် ခူကဲထီၣ်ဝဲဒၣ်ပှဲၤထီၣ်ဝဲဒၣ်သၢနံၣ်လံနီၤ သၢနံၣ်လံ ဒီး ခူသၢနံၣ်အဂ့ၢ်န့ၣ် ယကတဲပၠးလၢလီၢ်ခံတစဲးဖိနီၤ ခဲခဲန့ၣ် အကိးဝဲဒၣ်လၢ silence trap မ့ၢ်နီၤ silence trap တၢ်ဒုးဆၢ တၢ်မၤဆၢ တၢ်ဒုးလၢအဝဲဒၣ် ဘိၣ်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 မ့ၢ်နီၤ ပကတဲန့ၣ်လိာ်သးလၢလီၢ်ခံတဘိတခါန့ၣ် အဃိသတးဒီးတရူးန့ၣ် အဝဲ ခဲခဲအံၤန့ၣ် အဝဲ support ဝဲဒၣ် ကယဲၢ်မ့ၢ်ထံကီၢ်လၢအအိၣ်ဒံးဝဲဒၣ်လၢ dictator အိၣ်ဝဲဒၣ်လၢ communist သ့ၣ်န့ၣ် support ဝဲဒၣ်လၢပှဲၤလီၤ. ဘၣ်မနုၤဝဲတအဲၣ်ဒိးဝဲဒၣ်လၢ democracy ထံကီၢ်သ့ၣ်တဖၣ်န့ၣ် ကပှၤထီၣ်အိၣ်လၢနၤဒ်ခံခိၣ်ထီၣ်ဘၣ် ဒီးမၤဝဲမ့ၢ်သ့န့ၣ် ကမၤဟးဂီၤဝဲလၢအဂ့ၤတၢၢ်အဃိန့ၣ် support ဝဲဒၣ်ပှၤလၢအထီဒါသ့ၣ်တဖၣ်န့ၣ် ဒ်သိးမ့ၢ် online န့ၣ် တရူး support လၢပှဲၤလီၤ Russia support လၢပှဲၤလီၤ ဒၣ်ပှၤတကလုာ်ဃီ ပှၤတမျိုးဃီမ့ၢ်ဧါ ဘၣ်မနုၤအဃိလဲၣ် အါစုအါဘျီပှၤတနီၤနီၤ ဆိကမိၣ်တဘၣ်ဘၣ်နီၤ ဘၣ်လဲၤမၤစၢၤလၢပယီၤ ပယီၤမၤတၢ်အၢတၢ်သီဘၣ်ဘၣ်န့ၣ် တရူးမ့ၢ်ဧါ Russia ဘၣ်လဲၤဟ့ၣ်ဝဲလီၤဝဲဒၣ် ဘၣ်လဲၤဆါဝဲဒၣ်စုကဝဲၤလၢတရူး မၤတၢ်အၢတၢ်သီသ့တၢ်ပှဲၤမဲာ်န့ၣ်မ့ၢ်ဧါ တၢ်ဘၣ်မနုၤအဃိလဲၣ် အဝဲအမၤကျဲဒ်သိးသိးအဃိန့ၣ် အကဘၣ်မၤစၢၤလိာ်သး အကဘၣ်မၤစၢၤလိာ်သးစံးတၢ်န့ၣ် အဝဲ စံးတၢ်န့ၣ် လၢန့ၣ်န့ၣ် ကီၢ်ပယီၤအ communist မ့ၢ်ဟးဂီၤ အ dictatorship မ့ၢ်ဟးဂီၤန့ၣ် တရူးနာ်က့န့ၣ် တၢ်ကဘၣ်ဒိလီၤနီၤ အိၣ်လၢအနၢ်ကၤထံး အိၣ်ဒီးဘူးဒီးထံကီၢ် အဃိန့ၣ်နီၤ democracy မ့ၢ်ဟူးထီၣ်ဂဲၤထီၣ်မူထီၣ်လံန့ၣ် တရူးထံဖိကီၢ်အိၣ်ဘူးန့ၣ် ကကွၢ်လိဝဲ အဃိန့ၣ် တရူးတအဲၣ်ဒိးဝဲဒၣ်လၢထံဖိကီၢ်မၤကဲန့ၣ်ဘၣ် ဒ်န့ၣ်အသိးဒီး South Korea နာ်က့န့ၣ်နီၤ တရူး support ဝဲဒၣ် North ပၤန့ၣ် လဲၤလူလီၤနီၤ ဒ်ဖဲတၢ်သ့အိၣ်ဒီးန့ၣ် အဲၣ်ဒိးဝဲလၢကဟးဂီၤစ့ၢ်ကီး နာ်က့န့ၣ် အဝဲဒၣ် မၤဝဲလိၤလိၤတမၤတသ့ဘၣ် တအဲၣ်ဒိးဝဲဒၣ်လၢ democracy ထံကီၢ်သ့ၣ်တဖၣ်န့ၣ် ကဂုၤထီၣ်ပှၤထီၣ်မူထီၣ်ဂဲၤထီၣ်အါအါ ဂီၢ်ဂီၢ်လၢအနးဒ့ခံလၢအစုစ့ၣ်စုထွဲအနးဒ့ခံခိၣ်ထီၣ်အါအါဘၣ်မ့ၢ်နီၤ အဃိန့ၣ် တၢ်တခါန့ၣ်လၢပဘၣ်နၢ်ပၢၢ်လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ Russia လဲၤ support ဝဲဒၣ် လဲၤဟ့ၣ်ဝဲဒၣ်မ့ၢ်အီၤလၢကဘီယူၤအမ့ၢ်မနုၤမတၤဆါန့ၢ်ဝဲမ့ၢ်ဧါ တရူးစ့ၢ်ကီး support ဝဲဒၣ်မၤစၢၤဝဲဒၣ် မၤစၢၤလိာ်သးကဒဲကဒဲန့ၣ်လီၤ အဲၣ်ဒိးဝဲဒၣ်လၢအဝဲသ့ၣ် communist န့ၣ် သုတဟးမၢ်တဂ့ၤ အ dictator သ့ၣ်တဖၣ်န့ၣ် သုတဟးမၢ်တဂ့ၤ ကအိၣ်ဒံးဝဲဒၣ်လၢလီၢ်ကမူဒံးဝဲ မ့ၢ်ဧါ လၢတၢ်ဂ့ၢ်ကဲန့ၣ်အဃိန့ၣ်လီၤနီၤ နာ်က့န့ၣ် ဒ်သိးပတဲန့ၣ် တရူးမ့ၢ်တတဲဒၣ်ဝဲရှဲရှဲလဲလဲပျီဝဲန့ၣ် တၢ်ဟူးတၢ်ဂဲၤန့ၣ် ပကွၢ်ပတယာ် ပကဘၣ်သ့ၣ်ညါဝဲဒၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် တဂၤဒီးတဂၤ တဖှဲးဒီးတဖှဲး တဂၤဒီးတဂၤ တဖှဲးတဖှဲး အဝဲမၤသးန့ၣ်မ့ၢ်နီၤ. အဃိသတးန့ၣ်ဒီး NATO ဝံၤကျဲးစၢး ဒုးအိၣ်ထီၣ်ဝဲဒၣ်အနံၣ်ပှဲၤအံၤ သုတလီၤပှီၤတဂ့ၤ သုတဟးဂီၤတဂ့ၤ တၢ်မၤနၢၤလၢအဝဲသ့ၣ်မၤနၢၤဝဲလံန့ၣ် ကဘၣ်ဖီၣ်ဃာ်ဝဲကျၢၤကျၢၤ အသီတဘျီန့ၣ် Soviet သုတဟဲက့ၤလၢၤတဂ့ၤ. အဃိသတးန့ၣ်ဒီး Russia ဒုးကဘှၢဘှၢကယီကယီ နာ်က့ဒီးဒ်သိးပတဲန့ၣ် ခဲခဲအံၤန့ၣ် ဟဲက့ၤကၠီၤ Soviet မ့ၢ်တန့ၢ်ဘၣ်နာ်က့န့ၣ် ခဲမုၢ်ဆ့ၣ်ဧါ ခဲတဆ့ၣ်ဧါ မ့ၢ်တန့ၢ်ဘၣ်န့ၣ် ကဟဲက့ၤကၠီၤတၢ်တနံၤနံၤလီၤ one day လီၤ. မ့တမ့ၢ်လၢပစိၤဘၣ်န့ၣ် ဖဲလဲၣ်တစိၤလၢပတသ့ၣ်ညါဘၣ် အဝဲဟီၣ်ခိၣ်မ့ၢ်နီၤ ဟီၣ်ခိၣ်ဒီတဖျၢၣ်တၢ်အိၣ်သးတၢ်မၤသးလၢတစိၤဒီးတစိၤနီၤ. အဝဲန့ၣ်ပတဲဘၣ်န့ၣ်လိာ်သးတခါ ပကဘၣ်နၢ်ပၢၢ်ဒီးအလဲၤက့ၤမ့ၢ်နီၤ ကရှဲန့ၢ်လိာ်သး. အဃိသတးန့ၣ်ဒီး Ukraine ဒုးဒုးဘၣ်ဝဲဒၣ်ဒီးဒုးဂ့ၤတၢၢ် ဒီးခဲခဲဒီးပနၢ်ဟူဘၣ်ဒၣ်လၢအပှၤအ sponsor ဒီးကဟဲအါဝဲဒၣ်လၢ Europe တခီပၤ မ့ၢ်နၤလၢအမဲရကၤဒုးဒီးမၤသးလီၤစှၤတကဲး ဒီးပကဘၣ်ကွၢ်ဒီးလၢတၢ်ဃုထၢမ့ၢ်ဝံၤတထံၣ်ဒီး မ့မ့ၢ်ဒံးကဒီးဝဲဒၣ် Biden မ့ၢ်နၢၤဒံးဟီဒုးဒီး ကလဲၤဒံးသးလၢဟံၣ်ကျိၤဒံး အဒိ Biden မ့ၢ်တနၢၤဘၣ်ဒီး Trump မ့ၢ်ထီၣ်ဘၣ်ဖုးန့ၣ် အဝဲန့ၣ် ကဆီတလဲလီၤ တလဲၤသးဒ်သိးအဂ့ၢ်ကျိၤလၢၤဘၣ် တၢ် NATO မ့ၢ်တမုၢ်လၢ်ဝဲလၢၤဘၣ် မ့ၢ်အဝဲအဃိန့ၣ် ဟူးထီၣ်ဂဲၤထီၣ်ဝဲထဲအကစၢ်လီၤ. အန့ၣ်တခါလၢပဘၣ်အိၣ်ခိးကနၣ်တထံၣ်ဒီးမ့ၢ်နီၤ ဘီဒ်န့ၣ် ခဲခဲအံၤန့ၣ် အဝဲ ဒ်သိးပတဲမဟါကအု တၢ်ကစီၣ်ပိာ်ထွဲလၢ အဝဲ Russia အကဘီယူၤလီၤတဲာ်လၢ Belgorod တဘ့ၣ်ပှၤသံ 70 ဘျဲၣ် ပာ်ဝဲဒၣ်ဒီး Ukraine သုး 60 ဘျဲၣ်တခါန့ၣ်မ့ၢ်နီၤ အဝဲ Russia န့ၣ် တဲလဲၤတဲက့ၤ တဲဒီယုၢ်ဝဲဒၣ်လၢ ပှၤလၢအခးတၢ်န့ၣ် Ukraine, Ukraine သူဝဲဒၣ်ကျိ howitzer နီၤ အဝဲဒၣ်အမဲရကၤကျိဖးဒိၣ်ဒီးခးလီၤတဲာ်ဝဲဒၣ်သးကဘီယူၤ ဘျီဒီးအဝဲဒုးန့ၢ်ဝဲဒၣ်အက့အခီ ဒုးန့ၢ်ဝဲဒၣ်အက့အခီလၢ အဝဲကျိဖးဒိၣ်လဲၤခးဘၣ်ဝဲဒၣ်ကျိကဘီယူၤဘ့ၣ်န့ၣ်မ့ၢ်နီၤ ဒီးဒ်သိးပတဲန့ၣ် အဝဲဆီၣ်ဒီယုၢ်လီၤ. ဒီးမ့မ့ၢ်လၢ Ukraine အီၤဒုန့ၣ် ခဲခဲန့ၣ် ဃ့ဝဲဒၣ် နတဲလၢကဘီယူၤအပူၤန့ၣ် နဟဲက့ၤတီန့ၢ်ယၤသုးမ့ၢ်ဧါ, နဟဲက့ၤတီန့ၢ်ယၤသုး, နဟဲက့ၤတီန့ၢ်ယၤသုးဒီးသုးတရၢန့ၣ်လီၤတဲာ်သံလၢာ်, အဃိန့ၣ်ဟ့ၣ်ယၤဘီဒံး မ့ၢ်ဧါ, အလီၤတဲာ်န့ၣ်ဒ်အစုဒ့ခီၣ်ဒ့ ခိၣ်တၢ်ဃံမနုၤမတၤအက့အခီဒီးကဘၣ်အိၣ်မးမ့ၢ်ဧါ, ကဘၣ်အိၣ်လၢမ့ၢ် Ukraine တမ့ၢ် Ukraine မ့ၢ်ဧါ, ပှၤမ့ၢ်က့ၤမၤကွၢ်လၢ DNA မနုၤမတၤန့ၣ် ကဖျါထီၣ်လီၤမးနီၤ. အဃိသတးန့ၣ်ဒီး နမ့ၢ်တဲလၢယခးလဲၤလူၤန့ၣ် ဒီးနဟဲကၠီဒီးနကျိက့ကျိခီဒီးနတဲလၢ Ukraine ခးဝဲသူဝဲဒၣ်အမဲရကၤစုကဝဲၤကဲကဲမ့ၢ်ဧါ, အဃိန့ၣ် ဟဲဆှၢန့ၢ်က့ၤယၤ ယပှၤလၢအသံဘီဒံးအကၠိၣ်တရၢန့ၣ် ယကလဲၤမၤကွၢ်မ့တမ့ၢ်, ဒီးဖဲဖဲန့ၣ် အဝဲ Russia သမၢဝဲလီၤ, Russia ဂ့ၢ်လိာ်ဝဲဒၣ်လီၤ. တအၢၣ်လီၤဝဲနီတဘျီဘၣ်, တဆှၢက့ၤဝဲဘၣ်, တတူၢ်လိာ်ဝဲဘၣ်. အန့ၣ်တခါဒီး ပကဘၣ်ဆိကမိၣ်ဂ့ၤလီၤနီၤ, မ့ၢ်တၢ်တုၤလဲၣ် တမ့ၢ်တၢ်တုၤလဲၣ်, နီၤပှၤအစံးဒ်သိး Putin တမံၤန့ၣ်ဟီဒ်န့ၣ် ပဒွးဘၣ်လီၤမ့ၢ်ဧါ, အဝဲန့ၣ်တၢ်မၤအသး, ဘၣ်ဆၣ်သနာ်က့ဒီး အဝဲန့ၣ် ဖဲန့ၣ်ကဲထီၣ်သးဝံၤလီၢ်ခံဒီး ပြဿနာတဝံၤတဘၣ်, ဘၣ်ဆၣ်သနာ်က့ ဖဲမဟါဒ်န့ၣ် ပနၢ်ဟူဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢ Ukraine ဒီး Russia နာ်က့န့ၣ် တၢ်ဆီတလဲသုးအိၣ်ထီၣ်ကဒီးဝဲဒၣ်န့ၣ်လီၤ. အဝဲဒၣ်ဒ်သိးပတဲန့ၣ် အတဲဝဲဒၣ်လၢကဘီယူၤလီၤတဲာ်ဒၣ်ဝဲဝံၤတဝံၤလီၤနာ်က့န့ၣ် တၢ်ကဆီတလဲဝဲဒၣ်သုးန့ၣ် ကအိၣ်ဒံးဝဲဒၣ်န့ၣ်လီၤ. အဃိဖဲမဟါတနံၤစ့ၢ်ကီး ကွၢ်တၢ်ကစီၣ်တခါဒီးပာ်ဖျါစ့ၢ်ကီးဝဲဒၣ်လၢ Ukraine ဆှၢက့ၤန့ၢ်ဝဲဒၣ် Russia သုးတနီၤ 100 ဘျဲၣ်ဒီး Russia နာ်က့န့ၣ် ဆှၢက့ၤန့ၢ်ဝဲဒၣ် Ukraine သုးစ့ၢ်ကီး ဆီတလဲဝဲဒၣ် exchange ဝဲဒၣ်သုးန့ၣ် အိၣ်ထီၣ်ကဒီးဝဲဒၣ်အသီတဘျီကဒီးလၢတနံၣ်ညါအံၤန့ၣ် မ့ၢ်တၢ်ဆိကတၢၢ်တဘျီမ့ၢ်နီၤ မ့ၢ်တဲန့ၣ် ဒီးပကတဲဒ်မးလၢ ကဆီတလဲဝဲမဟါတဘျီဒီး ကဘီယူၤလီၤတဲာ်တၢ်ကဲထီၣ်ဘၣ်မး ခံဘျီဘျီဒီးတၢ်ကဲထီၣ်လံ န့ၣ် ဒီးယအိၣ်အိၣ်ယဆိကမိၣ်ဒီးလၢယကနၣ်တၢ်ကစီၣ် ယဆိကမိၣ်ဒီးလၢတၢ်ဆီတလဲသုးတခါန့ၣ် မ့မ့ၢ်လၢတၢ်ဒုးဝံၤဒီးဆီတလဲသုးန့ၣ် ပကတဲတမံၤန့ၣ်မ့ၢ်ဧါ, နာ်က့ဒီးဝဲပတနၢ်ပၢၢ်ဘၣ်နီၤ ပတကျၢၤဘၣ် နာ်က့အိၣ်ဒၣ်တၢ်ဆိကမိၣ်ဟဲပိာ်ထီၣ်ကဲန့ၣ်လီၤ. နဒုးတၢ်အဖၢမုၢ်နလိၣ်ဘၣ်သုးမ့ၢ်ဧါ, နလဲၤဖီၣ်ပှၤသုး နလဲၤမၤသံပှၤသုးမ့ၢ်ဧါ, တဂၤဒီးတဂၤမၤသံလိာ်သးဖီၣ်လိာ်သး, အိၣ်အိၣ်ဘျီဒီးက့ၤဆီတလဲကဒီးသုး, ဒီးသုးလၢနဆီတလဲတကျါန့ၣ် နဘၣ်ဆိကမိၣ်ယဲန့ၣ် ပှၤက့ၤကၠီဝံၤဒီး ပှၤက့ၤဒုးအီၣ်ဂံၢ်အီၣ်ဆၢဒီး အိၣ်ဆူၣ်အိၣ်ချ့ထီၣ်က့ၤဒီး ပှၤမၢဟဲက့ၤခးကဒီးနၤ အဃိသတးန့ၣ် ဘၣ်ဆိကမိၣ် ဘၣ်ဆီတလဲဘၣ်လဲၣ် ယအိၣ်တဂၤယဆိကမိၣ်မ့ၢ်နီၤ, မ့ၢ်ပှၤအါဂၤတဆိကမိၣ်ကဲလဲၣ်သ့ၣ်ညါဘၣ် ယခိၣ်နူာ်အီၤတထီဘၣ်မ့ၢ်နီၤ, ယဆိကမိၣ်ဒီးတုၤတၢ်ဖဲန့ၣ်လီၤ. အဃိဒီးမ့မ့ၢ်ဒီးလၢတၢ်ဒုးဝံၤဒီးတၢ်ဒုးတအိၣ်လၢၤဘၣ် နဟ့ၣ်က့ၤယပှၤ နဟ့ၣ်က့ၤယပှၤ နဟ့ၣ်က့ၤနၤနပှၤဒီးဝံၤလီၤမ့ၢ်ဧါ နရှဲ အဲဒၣ်ဒုးလိာ်သးတဝံၤဒံးဘၣ်မ့ၢ်ဧါ ဟ့ၣ်လီၤက့ၤဒီးသုး, အဃိဒီးသုး 100 ဘျဲၣ်လၢဟဲက့ၤဃီၤ သုး 100 ဘျဲၣ်လၢက့ၤဃီၤန့ၣ် ပှၤက့ၤဒုးအီၣ်ဝံၣ်ဒုးအီၣ်ဆၢဒီးအိၣ်ဆူၣ်အိၣ်ချ့ထီၣ်က့ၤန့ၣ် ပှၤပျဲလီၤဒီးလၢတၢ်ပျီပူၤလီၤ ဘၣ်လဲၤခးလီၤဒီးသးလီၤ. အဃိန့ၣ်န့ၣ် အဝဲန့ၣ်န့ၣ်တခါန့ၣ် ဆိကမိၣ်ကဲလၢယၤဘၣ်ဘၣ်နီၤ, ယဲဒုးယဆိကမိၣ်ဟဲထီၣ်ဘၣ်ယၤကဲန့ၣ်မ့ၢ်နီၤ, အန့ၣ်တခါလၢတၢ်မၤအသးနီၤ. အန့ၣ် ပတဲဘၣ်နသးတစဲးတမှဲၤ ဘၣ်ဃးဝဲဒၣ်လၢ Ukraine ဒီး Russia အတၢ်ဒုး အတၢ်ပိာ်ထွဲ အတၢ် update သးအလဲၤက့ၤစဲးတမှဲၤန့ၣ်လီၤ. အဃိသတးန့ၣ်ဒီး ယဟဲပျဲလီၤဝဲဒၣ်လၢတၢ်ဂီၤမူနီၤ ယတမၤလၢ်လၢၤဘၣ်. အဃိသတးန့ၣ်ဒီး ဘၣ်သ့ၣ်သ့ၣ်ယတထံၣ် comment comment ဘၣ်. ယမၤလၢ်ဒီးယတၢ်ကဲမံကဲဘူးအဃိန့ၣ် ယမၤလၢတၢ်ဂီၤမူဒီး ယကပျဲလီၤလၢတၢ်ဂီၤမူယကဲလီၤမ့ၢ်နီၤ. အဃိသတးန့ၣ် စံးဘျုးစံးဖှိၣ်ဒၣ်ပှၤဒိကနၣ်တၢ်ဖိကိးဂၤဒဲးလၢတနံၤညါအံၤတဟါညါအံၤနီၤ သုကအိၣ်ဆူၣ်အိၣ်ချ့ကိးဂၤဒဲးနီၤ တၢ်ဘျုး.